ကဲ ဟဲပှ့ၤဟုသးဒီးလံ. တနံၤညါအံၤ ပကလဲၤမၤစၢၤပှၤဘၣ်ကီဘၣ်ခဲ, လဲၤမၤစၢၤပှၤဘၣ်ကီဘၣ်ခဲလၢ ဟဲဟံၣ်ဃီၤလၢ ယိၤကီၢ်တကပၤ, တၢ်အီၣ်တၢ်အီတအိၣ်ဘၣ်နီၤ. တနံၤညါအံၤ ဟဲပှ့ၤဟုသး, ဟဲပှ့ၤဟုသး 48 တဲ, ပလဲၤဟ့ၣ်လီၤတတဲန့ၣ် ဝံသးစူၤဒၢးကၢၢ်ခံတဲ. တနံၤညါအံၤမၤထီၣ်ကး အပှ့ၤယဲၢ်ဘးလီၤဒံး. ပှဲၤလံနီၤ, ဘၣ်ထီၣ်ဒီးလၢယကါတဘ့ၣ်ဒီး, တီၢ်ထီၣ်တၢ်ဖိတၢ်လံၤကဒီးလံ, ဟဲပှ့ၤဒၣ် ဟဲပှ့ၤဒၣ်, ပှဲၤထါကလးဒ်အံၤ, တကြီလီၤသုတၢ်အံၤဝ့ ဖျါလံ ဖျါလံ. ကဲ, တီၢ်ထီၣ်ဝံၤလံ တကၠိဖိ ပကဘၣ်လဲၤကဒီး, တၢ်လီၢ်လၢပကလဲၤဟ့ၣ်နီၤလီၤနီၤ. လဲၤလံ လဲၤလံ, လဲၤဟ့ၣ်တၢ်မၤစၢၤ, လဲၤဟ့ၣ်တၢ်မၤစၢၤကဒီးတနံၤကဒီး, ပဝံၤလီၤကီကွၢ်လီၤယိၤကီၢ်တၢ်ကိၢ်တကွၢ်. လဲၤမ့ၢ်တုၤဘၣ်သုကထံၣ်ဘၣ်လီၤနီၤ. ကဲ, ပဟဲတုၤလံ, ကၠီလီၤတၢ်ဖိတၢ်လံၤနီၤ, ကၠီသၢအီၣ်ဒီးဒ့ခွါ နံၣ်ဝ့ၢ်အကါတဘ့ၣ်, ကၠီလီၤစၢၤ, မ့ၢ်ယဲယကါန့ၣ် ယူၢ်န့ၣ်န့ၣ် တၢ်ဖိတၢ်လံၤပှဲၤပှဲၤဒံး, ဟါ, ဖျါဖျါပျီ, ဘၣ်တၢ်နီတမံၤဘၣ်. ကဲ, ကၠီလီၤဆိမ့ၢ်ဝံၤမး, လီၤပကစးထီၣ်ဒီးပတၢ်ရဲၣ်တၢ်ကျဲၤ. မၤထီၣ်လၢတဂ့ၤဒီး, မၤထီၣ်လၢတဂ့ၤဒီး ခဲကီး အိၣ်ဒံးလၢန့ၣ်ကါဝဲလၢန့ၣ်. လၢတခါဒံးနီၤ, တခါအံၤဟုသးဒီးတၢ်အီၣ်တၢ်အီ, အဝဲယကါ ကၠီလီၤတၢ်မ့ၢ်မး ပကဒိတၢ်ဂီၤမူတဘျီနီၤ. ပှၤဘၣ်ဘုသးတဲကိးဂၤလီၤ, ကွၢ်အမဲရကၤဖိသၣ်ယၤအံၤ အိၣ်ဘှံးယဲတချုးနၤ, ဘၣ်မၤဝဲ မၤဘၣ်ကျိးဝဲသ့ဧါ, အလီၤတံၢ်ဝဲ. သူသးခါမ့ၢ်ကဘၣ်တီၢ်အါထီၣ်ဖဲန့ၣ်တကျိၤဒီး, မ့ၢ်ဘၣ်လၢတၢ်လိၣ်ယဲ, ตรงนี้อีกแถวหนึ่งนะ ပှၤဒိပဂီၤက့ၤန့ၣ်, ကဲ, နံၤလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ် ယထံၣ်လိာ်သးဒီးပသရၣ်ဒိၣ်တဂၤ အဝဲဒၣ်ကိးဖျါထီၣ်နမံၤသ့နီၤ, ပကိးသရၣ်ဒိၣ်ထူဝ့အ့နီၤ, အဝဲဒၣ်အိၣ်လၢကဲဝဲဒၣ်တၢ်အိၣ်ဖှိၣ်သရၣ်ဖဲ ဝ့ၢ်နးနးအတၢ်အိၣ်ဖှိၣ်, တနံၤညါခီန့ၣ်ဒီး ပထံၣ်လိာ်သးနီၢ်ကီၢ်န့ၣ် ပကဘၣ်ထံၣ်လိာ်သးဖးယံာ်လံသရၣ်, ယသ့ၣ်နံၤဖးသီ သ့ၣ်နံၤဖးသီနၤ တလၢတလၢတလၢကအိၣ်ညီဒီလါညါက့ၤ ယဆိကမိၣ်, တိၢ်ဃိပတဲလၢပကဟဲဟ့ၣ်တၢ်မၤစၢၤနီၤ, သရၣ်တဲဝဲဒၣ်လၢပှၤဟဲ ဃ့အိၣ်ကဒုဖဲအံၤန့ၣ် အိၣ်ခဲလၢာ်န့ၣ် 24 ဒူၣ်, 24 ဒူၣ်လၢအပူၤကွံာ်န့ၣ်, မ့ၢ်လၢအပူၤကွံာ်ကဒီး, ခဲအံၤတၢ်အါထီၣ်မး, တၢ်နကွၢ်ကၢ်လၢပ ှၤဖံမုၢ်ဟါ ဘၣ်ဆၣ်မၤက့ၤစ့လီၤ, မၤတၢ်ခါအံၤ ယမၤညီ 24 ဒူၣ်ဃူဃီဒီကလးန့ၣ် တၢ်ကွၢ်ကၢ်လံမ့မ့ၢ်ကၢ်န့ၣ်, ဒီးယဆိကမိၣ်တၢ်လၢဘၣ်သုကျဲၤက့ၤလၢအဂၤတမံၤလီၤနီၤ, အခီပညီန့ၣ်ဒီး ကဘၣ်ဟ့ၣ်နီၤလီၤက့ၤ, ဖဲ တန့ၢ်ဘၣ်ဝဲဒၣ်သ့န့ၣ် တဂၤတနီၤန့ၣ်, အဃိသတးဒီးန့ၣ်နီၤ တနံၤညါအံၤခီန့ၣ်ဒီး အဝဲဒၣ် ကျိၣ်စ့လၢပလဲၤပှ့ၤတၢ်ခဲလၢာ်န့ၣ် လၢာ်ဝဲဒၣ် 437,078 ဘး, ဝံၤဘျီန့ၣ်ဒီး ခဲကီး ယဟဲတီယကါတဘ့ၣ်န့ၣ် တန့ၢ်ဘၣ်, အဝဲဒၣ်ကဘၣ် ဆၢၣ်သၢအီၣ်ဒ့ခွါတဂၤကးစ့ၢ်ကီးအဃိသတးဒီး ဘၣ်ဘိးလီၤန့ၢ်အသိခဲကီးဒီးတမၢ ဝံၤဘျီန့ၣ်ဒီး လၢကဒီးဒီးဘၣ်ပတုာ်မီၤတကးလဲၤဒီး 20 ဒီးယဖဲလဲၤပှဲၤတၢ်ခါ လဲၤပတုာ်ခီလီၤပှၤတအဲၣ်လီၤနၤ ဟဲကထီၣ်တပှၤဝါစုချ့မး 20 တဲဝဲဒၣ် အဃိသတးဒီးဘၣ်ဟ့ၣ်လီၤကဒီးဖဲန့ၣ်န့ၣ် တနံၤညါခီန့ၣ် လဲၤပှဲၤဝဲဒၣ်ဘုဘ့ၣ်ဘုသးဒ်သိးဒီးသုထံၣ်နီၤ အိၣ်ဝဲဒၣ်ဖုသး အိၣ်ဝဲဒၣ်ဒီးအံသၣ် ဆိကမိၣ်ကဘၣ်ပာ်က့ၤ အံသၣ်မ့ၢ်ပာ်ဒီးဆိကမိၣ်ကဘၣ်ပာ် ယပာ်ထဲဆိကမိၣ်အံသၣ်တပာ်ဘၣ်ဒီးတလိၣ်ညါလီၤယ့ၢ်ဘၣ် တၢ်ခါန့ၣ် ဒီးမိၢ်ဂံၢ်သၣ် မိၢ်ဂံၢ်ဃ့ ဝံၤဘျီန့ၣ် တၢ်တခါန့ၣ် ပှၤဖဲကိးဝဲဒၣ်ဖဲလဲၣ် ပှၤကညီကိးဝဲဒ်လဲၣ် တၢ်ခါ သးတူၢ်န့ၣ်ပယီၤကျိာ်တမ့ၢ်ဧါ ပှၤကညီမ့ၢ်ကိးဝဲဒ်လဲၣ် တၢ်ညၣ်တူၢ် တၢ်ညၣ်တူၢ် အခီပညီန့ၣ် တမ့ၢ်တၢ်ညၣ်နီၢ်ကီၢ်ကၢ်ဘၣ် တၢ်ညၣ်အတူၢ်လီၤ ဒီးယပှ့ၤဒီးပဲဘီက့ၤ ဆိကမိၣ်သးပှၤအီၣ်ပဲဘီကဝံၤမး အီၣ်ပဲဘီမ့ၢ်ဝံၤဘၣ်ဒီး ကုကကွၢ်တဂ့ၤ ပှၤတဂၤဟဲပှ့ၤဟဲကၠီၣ်တုၤလံ ဒီးပသၢဂီၤနီၤ ပာ်ဒီးဆိကမိၣ် ပာ်ဒီးညၣ်ဃ့ ပာ်ဒီးသိ သိန့ၣ်ဒီးကဘၣ်ပာ်က့ၤလီၤ ဝံၤဘျီန့ၣ်ဒီး ပာ်ဒီးမၤမၣ်က့ၤ ပာ်ဒီးမၤမၣ်ဒီးပသၢသၣ်လၢညၣ်ဒၢဒံးနီၤ ပှၤတဂၤ ညၣ်ဒၢန့ၣ်ဒီး ယဆိကမိၣ်သး အိၣ် 24 ဒူၣ်ဒီး ယပှ့ၤညီ 24 ကးဒီးဘၣ်ဒီး ကဘၣ်ဖီလီၤနီၤလီၤက့ၤသးလၢအဂုၤအဂၤဒီး OK တနံၤညါခီန့ၣ်ဒီး သရၣ်ဧၢ နဲဒၣ်ဟီန့ၣ်ဒီး နအိၣ်လၢထံဆၢကီၢ်ဆၢယဆိကမိၣ်သးလၢတၢ်အိၣ်သးဒီး နကသ့ၣ်ညါဂ့ၤနီၢ်ညါတစဲးဖိလီၤ ပှၤသ့ၣ်တဖၣ်အံၤ မ့ၢ်အိၣ်က့လၢ ဒူဖဲလဲၣ်သဝီဖဲလဲၣ်န့ၣ် တဲပျးဝဲပှၤစဲးဖိမးနီၤ ကဲတၢ်ဘျုးဒိၣ်မးလီၤ. စံးဘျုးစံးဖှိၣ်ကစၢ်ယွၤ လၢတနံၤညါအံၤ ပထံၣ်လိာ်သးဒီးပသရၣ်ဒၢနံၤ အဝဲဒၣ်ဒ်မ့ၢ်တ့ၢ်ပှၤတဂၤလၢ ဟ့ၣ်လီၤသးလၢကစၢ်ယွၤတၢ်ဖံးတၢ်မၤဒီးကွၢ်တၢ်လၢ ခိၣ်ဃၢၤဝးဝး ပှၤဘၣ်ကီဘၣ်ခဲ ပှၤဘၣ်စံးမံဟးဖျိး အလၢကွၢ်ထံကွၢ်ဆးဝဲဒၣ် ပကွၢ်လၢဆီလီၤတဲာ်ခဲအံၤန့ၣ် ကဲဝဲဒၣ် ဝ့နးနးအဒ့ အိၣ်ဖှိၣ်ဝ့နးအဒ့ဆီလီၤတဲာ် ဒီးပထံၣ်ဘၣ်လၢဖိလံၤသ့ၣ်တဖၣ်အံၤန့ၣ် အိၣ်လၢ ကီၢ်ပယီၤတကပၤန့ၣ် လၢကီၢ်လၤတကပၤန့ၣ် အိၣ်လၢကနဲလ့ ဒ်န့ၣ်အဃိန့ၣ် ပထံၣ်လၢခဲအံၤန့ၣ် ဒုၣ်ဒါလၢအမ့ၢ်ပယီၤသ့ၣ်တဖၣ်ဒီး ဆီၣ်သနံးအီၤအါအဃိသတးဒီး ဒူဖိသဝီဖိအိၣ်တသ့လၢၤဘၣ်ဒီး ကဘၣ်စံၣ်ဟးထီၣ် ဒီးကဘၣ်ဟဲအိၣ်လၢပှၤတီၢ်ပှၤဒဲးအိၣ်တနီၤ ဒီးအိၣ်စ့ၢ်ကီးလၢပှၤဟံၣ်လၢ ပှၤတူၢ်လိာ်အိၣ်တနီၤက့ၤ ဒ်န့ၣ်အဃိန့ၣ်န့ၣ် အဝဲန့ၣ်ပထံၣ်ဘၣ်လၢတၢ်ဆိၣ်ဂ့ၤတခါအံၤ ပစံးဘျုးစံးဖှိၣ်က့ၤ ဒီပုၢ်ဒီဝဲၢ် ဖိဒိၣ်ကၢ်လံ လၢကီၢ်ချၢမ့ၢ်ဂ့ၤ ကီၢ်ပူၤမ့ၢ်ဂ့ၤ ကွၢ်လၢယူာ်ဃီၤစုတၢ်မၤစၢၤသ့ၣ်တဖၣ်အံၤန့ၣ် ပစံးဘျုးဘၣ်က့ၤအီၤဒိၣ်မး ဒီးကစၢ်ယွၤဒီးကဆိၣ်ဂ့ၤဆိၣ်ဝါက့ၤ အတၢ်ဖံးတၢ်မၤတၢ်အိၣ်တၢ်ဆိးဟံၣ်ဖိဃီဖိ ကိးဂၤဒဲး တကးဘၣ်ဒီး ထဲတဘျီအံၤန့ၣ်တကးဘၣ် ပကွၢ်ကဒါခဲအံၤတၢ်အိၣ်သးခဲအံၤန့ၣ် ထံဆၢကီၢ်ဆၢဖံးပိၢ်ဖံးဂီၤလ့ၤတကပၤအံၤ လီၤလၢပလူၤ လီၤလၢကၠီခဲးပၤန့ၣ်န့ၣ် တၢ်ဒုးတၢ်ယၤဒုးဆူၣ်ထီၣ်ရုၢ်ရုၢ်လီၤ. အက့ၤအဒုးက့ၤတဘူၣ်လၢၤ အိၣ်ဖဲဒီး ပမ့ၢ်န့ၢ်တဘျီကဲလၢခံဒီး အဝဲဟးဃုဖံးဃုမၤအီၤတသ့ဒီး တမ့ၢ်အထံအကီၢ်ဘၣ်. အဃိသတးဒီး ပကွၢ်ဒီးလၢခံဒီး တၢ်မ့ၢ်ဘၣ် ကွၢ်ဆိကမိၣ်ကွၢ်မး မ့ၢ်ထံၣ်လၢအကြၢးဒ်လၢဘၣ်မၤစၢၤဒ်ဒီး ဆိသးလၢ တၢ်တဲဝဲဒၣ်ဟ့ၣ်တၢ်န့ၣ် ဘၣ်ဆိၣ်ဂ့ၤယၤ မ့ၢ်ဝဲတၢ်တခါန့ၣ်မ့ၢ်လီၤ. လံာ်စီဆှံတဲဟ့ၣ်တၢ်န့ၣ် ဘၣ်ဆိၣ်ဂ့ၤ, အဒုးအန့ၣ်ဟ့ၣ်တၢ်ဒီး ကစၢ်ယွၤကဆိၣ်ဂ့ၤက့ၤ သုအတၢ်ဖံးတၢ်မၤ ဒီးဟံၣ်ဖိဃီဖိဒူၣ်ဖိထၢဖိကိးဂၤဒဲး ဒ်သုထံၣ်ဘၣ်တၢ်ဂီၤအံၤလီၤ. အဃိလံာ်သ့ၣ်တဖၣ်အံၤ နကွၢ်ဝဲတၢ်ကိၢ်တၢ်ခုၣ်အပၢ် ထံၣ်ထီၣ်တၢ်ဒီးသးခုဒီးစံးဘျုးစံးဖှိၣ် ယကဲခိၣ်သးတၢ်လီၤယၤအံၤန့ၣ် န့ၣ် ပှၤကျါအံၤကဘၣ်စံးဘျုးတၢ်မး, ဘၣ်ဆၣ်နာ်က့ဒီး ယကကဲသရၣ်တဂၤဒီး ဒ်တၢ်မၤလီၢ်အသိးန့ၣ်ဒီး ယကဲထီၣ်ခိၣ်သးလၢအဝဲသ့ၣ်အဂီၢ်ဒီး သုထံၣ်ဒီးသုသ့ၣ်ညါလီၤ. ဒီးဒ်န့ၣ်အဃိန့ၣ် တနံၤညါအံၤန့ၣ် စံးဘျုးစံးဖှိၣ်ကစၢ်ယွၤ ဒီးစံးဘျုးစံးဖှိၣ်ဘၣ်က့ၤ ဒီပုၢ်ဒီဝဲၢ်အိၣ်လၢထံချၢကီၢ်ချၢ ကိးဂၤဒဲးလၢအယူာ်ဃီၤသုတၢ်မၤစၢၤ, ကစၢ်ယွၤကဆိၣ်ဂ့ၤဆိၣ်ဝါက့ၤသုကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးလီၤနီၤ. ပသရၣ်ဒိၣ်တဲဝဲသးတဲတၢ်တသ့ဘၣ် တဲဝဲဒၣ် ဂ့ၤဂ့ၤဝဲမၤန့ၢ်ထီၣ်န့ၢ်ကယၤဒီး တၢ်ဆိၣ်ဂ့ၤတၢ်ဆိၣ်ဝါလီၤ တၢ်တခါအံၤဒီး ကဲ အဝဲဒၣ်န့ၣ်တဲပှၤသ့ၣ်တဖၣ်န့ၣ် ဟဲလၢကနဲလ့သဝီတဖျၢၣ်လီၤ. ကနဲလ့တဖျၢၣ် လီၤ. ကနဲလ့တၢ်မၢလီၢ် မၤတၢ်ဖိ အခီပညီန့ၣ်ဒီး မ့ၢ်ပှၤလၢဃ့တၢ်ဒုးလီၤ. ဃ့တၢ်ဒုးတၢ်ယၤဒီး က့ၤအိၣ်လၢဒီးလၢလီၢ်တဘူၣ်ဘၣ်မ့ၢ်ဧါနီၤ. ဒီးအဃိသတးန့ၣ်ဒီး နကွၢ်ကွၢ်တဂၤဘၣ်တဂၤဒီး နအိၣ်ထဲပှၤဖိဒံဖိသၣ်ပြံဒုးပြီကဒီးလဲၤလၢအံၤဂၤခိၣ်ဘီပၠးဒီးနီၤ. ဘီဒုးကညါမုၢ်လီၢ်ခၢဝဲ တၢ်တမ့ၢ်ဘီတဂၤမုၢ်တၢ်အံၤ ဒီးအါတက့ၢ်အခိၣ်ဘီလၢအပိာ်ခွါဒီးနၤ ပိာ်မုၣ်ဒီးခိၣ်တဘီဒီးနီၤ. တဘၣ်တၢ်နီတမံၤ ကဲကးဝဲသုမ့ၢ်သုသးခုဧါ, နသးခု ဘၣ်န့ၢ်ထီၣ်တစဲးဖိနီၤ, အါလၢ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  ပှၤလီၤအဲၣ်လီၤကွံယမ့ၢ်တဲနၤ ဒ်သိးယတဲနၤ ယမ့ၢ်သ့ၣ်ညါယဟဲမၤစၢၤဖးယံာ်လံ, တၢ်အိၣ်ထဲပှၤလီၤအဲၣ်ပှၤလီၤကွံလဲၤလဲၤလီၤ, အဃိသတးဒီးန့ၣ်ဒီး ပာ်ဖျါထီၣ်ဝဲဒၣ် အတၢ်သူၣ်ခုအတၢ်သးခုလံ, အဃိသတးဒီးန့ၣ်ဒီး ပှၤလၢမၤစၢၤတၢ်သ့ၣ်တဖၣ်ဒီး ယနာ်လၢသုကသးခုစ့ၢ်ကီး, သုကျိၣ်သုစ့သ့ၣ်တဖၣ်န့ၣ် အဝဲဒၣ်ယဟဲဟ့ၣ်လီၤ ယဟဲပှ့ၤန့ၢ် ပှၤလၢအလီၤဘၣ်တၢ်ကီတၢ်ခဲ ပှၤလၢစံၣ်တၢ်ဒုးသ့ၣ်တဖၣ်, တၢ်လီၢ်န့ၣ်အိၣ်ဒံးတဘျုးတီၤဒံးရၣ်မ့ၢ်ယၤနီၤတဲ, အဃိသတးဒီးန့ၣ်ဒီး လၢခံဒီးပကဆိကမိၣ်ဆိကမးကဒီး လၢပှၤလၢအတန့ၢ်ဘၣ်ဝဲဒၣ်သ့ၣ်တဖၣ်ဘၣ်အဂီၢ် လၢတၢ်လီၢ်အဂၤသ့ၣ်တဖၣ်ကဒီးန့ၣ်လီၤ. အိၣ်လီၤတဲာ်မံၤမံၤဒံးအသရၣ် ထံဆၢကီၢ်ဆၢဖဲမး ကၢထီၣ်လၢဂီၤလ့ၤက့ၤလီၤတုၤလၢဖလူန့ၣ်မး အဟဲစံၣ်ဃီလၢ တၢ်အိၣ်ဖှိၣ်အဒ့လၢတၢ်အိၣ်ဖှိၣ်လၢဒူသဝီလၢအဂၤန့ၣ်အိၣ်မး ဒ်သိးယဟးဆူသ့ၣ်ညါန့ၣ် အိၣ်ဒံးအဃိန့ၣ် ဖဲအံၤန့ၣ်ဝံၤလံ, ကၠီခဲဝံၤလံ, ဒီးလၢဝ့ၢ်နနၢ်ကဒီးန့ၣ် အဟဲလၢဘျၢဒိၣ်, ဒီးပဟဲလၢပလူလၢပလူဖိန့ၣ် ဟဲစံၣ်, ဟဲအိၣ်ဒီးယံၤ ဟဲအိၣ်ဒီးစံၣ်ဒ်န့ၣ် လိၣ်ဒ်တၢ်မၤစၢၤအဃိဒီး အန့ၣ်ခါန့ၣ် ပဘိးဘၣ်သ့ၣ်ညါလၢခံဒီးကွၢ်ဆူညါ တၢ်ဖံးစၢၤမၤစၢၤမ့ၢ်ဟဲနုာ်ဒီး ပတသးပ့ၤနီၣ်ဘၣ်, ပကဟဲအံးထွဲကွၢ်ထွဲကဒါတဘျီကဒီးန့ၣ်လီၤ. ကဲ ပစံးဘျုးစံးဖှိၣ်ပှၤလၢ အမၤစၢၤတၢ်သ့ၣ်တဖၣ်ဒိၣ်မးဒီး တနံၤညါမုၢ်တဘ့ၣ်ဒီးဖးဆဲးအံၤညါနီၤ, လ့လီၤလ့လိာ်ဝဲဒၣ်တၢ်, ဒီးနကွၢ်ကွၢ်န့ၣ်ဒူၣ်န့ၣ် မဲာ်ကံၣ်လၢကၠီ, ယဲဒၣ်လၢန့ၣ် တမဲာ်ကံၣ်တဘူၣ်ဘၣ်, တသ့ဝဲသု ခဲကီး ယကဘၣ်မၤတဲတၢ်ဘျုးတဘျီဃီတထံၣ်နီၤ, ကဲ ယမ့ၢ်ဒွးတၢ်ခံသၢတဲတကိးတၢ်ဘျုးထံၣ်နီၤ, ကဲ တၢ ခံ သၢ, ကွၢ်မၤကွၢ်မ့ၢ်ဒိၣ်စဲးဖိမးနၤ, တၢ ခံ သၢ, ပှၤကထူၣ်ပာ်ကလး ယထိၣ်ကံၢ်ထီၣ်ဒိၣ်မးလီၤ, ကိညါမ့ၢ်တမ့ၢ်ထိၣ်လွံၢ်ထီၣ်ဘၣ်နီၤ, မ့ၢ်ထိၣ်လွံၢ်မးလၢတၢ်ကဆူးတၢ်ကတ့ၤမးပ့ၢ်ဘၣ်, ပကမၤကတၢၢ်က့ၤပတၢ်ဂီၤမူတကွံာ်ညါထဲလီၤနီၤ သရၣ်နီၤ, တၢ်ဘျုးလီၤ.